မ့ၢ်အိၣ်လၢပနီၢ်ကစၢ်လိၤမး, တၢ်သူၣ်မုာ်သးမုာ်, တၢ်လဲၤထီၣ်လဲၤထီ, တၢ်ခုၣ်တၢ်ကဘၣ်လၢ ဒ်သိးပလိၣ်ဘၣ်သဆၢန့ၣ် ပကန့ၢ်ဘၣ်အီၤမး. အဃိန့ၣ် တနံၤညါအံၤန့ၣ်လၢ တကူၣ်တဂၤသဲးကိးဂၤဒဲးအဂီၢ်, အိၣ်ယံၤဂ့ၤဂ့ၤ အိၣ်ဘူးဂ့ၤဂ့ၤ အဂီၢ်ကိးဒံကိးဂၤဒဲးန့ၣ် ကတဲာ်ပၠးသ့ၣ်ညါဒီး သရၣ်တၢ်သ့ၣ်ညါတဖျၢၣ် အကဲဝဲဒၣ်န့ၣ် သရၣ်တၢ်သ့ၣ်ညါအဂီၢ်န့ၣ် ဘၣ်ဃးလၢ လၢပှဲၤဒီးတၢ်အဲၣ်တၢ်ကွံလီၤမး, လၢပှဲၤဒီးမေတ္တာတရားလီၤ. လၢဗုဒ္ဓမြတ်စွာဘုရား ဖယါအိၣ်ခါန့ၣ် ကဲဝဲဒၣ် သရၣ်တဖျၢၣ်အံၤန့ၣ် ဖဲလါတဘ့ၣ်ပှဲၤအံၤန့ၣ် အဝဲသိၣ်လီၤသီလီၤဃာ်ဝဲ. အဃိန့ၣ်န့ၣ် ဒ်သိးတကူၣ်တဂၤသဲးကိးဒံကိးဂၤ ဆ့ၣ်နီၤခီၣ်တဆါ နီၢ်ကစၢ်တဆါဘၣ် ဒ်သိးကနၣ်သရၣ် အာရုံစိုက်န့ၣ်ကန့ၢ်န့ၣ် ကဲဝဲဒၣ် အိၣ်ဒ်သိး အကဲဝဲဒၣ် အိၣ်မုာ်ဆ့ၣ်နီၤဒ်သိးဆ့ၣ်နီၤမုာ်န့ၣ်ယါ ကနၣ်န့ၢ်ဝံၤန့ၣ် ဟံးန့ၢ်သရၣ်တၢ်သ့ၣ်ညါတစဲးယီန့ၣ် မ့ၢ်ဧါ. ကနၣ်ဒီးကနၣ်လီၤတမ့ၢ်ဘၣ်, ဘၣ်ဟံးန့ၢ်ယီန့ၣ် မ့ၢ်ဧါ. ဟံးန့ၢ်ဝံၤန့ၣ် ဘၣ်မၤဒ်လဲၣ်, ဘၣ်မၤထွဲအီၤ ဘၣ်မၤပျၢ်အီၤ မ့ၢ်ဧါ. မၤပျၢ်ယိယိကး ပကစၢ်မ့ၢ်သ့ၣ်ညါယဲ ပမၤပျၢ်ယဲ ဝဲအါဂၤဒ်သိးကသ့ၣ်ညါဒီးန့ၣ် ပတမုၢ်တကိးလၢပခိၣ်ပဃၢၤဒ်သိးကနၢ်ပၢၢ်ဒီးန့ၣ် ပတကြၢးတဲသ့ၣ်ညါဒီး ဟ့ၣ်လီၤသ့ၣ်ညါသ့ဝဲဧါ. ကြၢးကဲဝဲဒၣ်န့ၣ် အဃိန့ၣ်န့ၣ် ပဝဲကညီတၢ်ကတိၤတဖျၢၣ်န့ၣ် မနုၤလဲၣ်, မၤသကိး မ့ၢ်ဧါ. မၤဃီမၤ ဘၣ်လဲၣ်, မၤသကိးမ့ၢ်ဧါ. အကဲဝဲဒၣ် မၤယဲ သကိးယဲဘၣ်ယဲ, အကဲလီၢ်ခံအိၣ်ဝဲတဂၤန့ၣ် မၤဃီမၤသကိး, မၤကိးမး, မၤသကိးလၢမၤကိးမး, မၤသကိးမ့ၢ်ဧါ မၤကိးမး. ပှၤကညီတၢ်ကတိၤန့ၣ် ခီပညီယီၢ်န့ၣ်ဧါ. တမံၤဂ့ၤတမံၤဂ့ၤန့ၣ် တနံၤညါကတဲပၠးသ့ၣ်ညါ လၢ မေတ္တာတရား တၢ်အဲၣ်တၢ်ကွံ တၢ်ဒိသူၣ်ဒိသး လၢတၢ်ခုၣ်တၢ်ကဘၣ်အဂီၢ်န့ၣ် ပကဘၣ်အိၣ်န့ၢ်အီၤဒ်လဲၣ်န့ၣ် ဖဲဖဲအံၤန့ၣ် ဖယါန့ၣ် အဝဲသိၣ်သီဂၤဒီး သရၣ်တၢ်ကတိၤအိၣ် အကျဲသနူလၢဟ့ၣ်ဂၤဝဲအိၣ်မးခီပညီန့ၣ် မ့ၢ်ဧါ. ကဲဝဲဒၣ်န့ၣ် မနုၤလဲၣ်န့ၣ် မၤဒယတနံယ ဗုဒ္ဓမယူသ ဧက ဗုဒ္ဓမနုရခ့, မၤဒယတနံယ ဗုဒ္ဓမယူသ ဧက ဗုဒ္ဓမနုရခ့, ဧဝံပိ သဗ္ဗဗုတေသု မနဿ ဘၣ်ဝယေ အပရိမာဏံ. မၤဒယထ မှံမံခ့န့ၣ် တူၢ်လၢ်စွာသော နံယ ဗုဒ္ဓ မိမိမှ ပေါက်ဖွာလာသော သားဖြစ်သော ဧက ဗုဒ္ဓ တစ်ယောက်တည်းသော သားကို အနုရခ့ ယထာ အစဉ်တစိုက် ပြုစုစောင့်ရှောက်ကြပေကုန်၏။ ဧဝံ ဤမိခင်နှလုံးနှင့်တူသော စိတ်ထားကဲ့သို့ သဗ္ဗဗုတေသု ခပ်သိမ်းသုံးလုံးစုံကုန်သော သတ္တဝါပေါင်းတို့၌ အပရိမာဏံ ပိုင်းခြားကန့်သတ်ခြင်း အလျဉ်းမရှိကုန်သော မနဿ မေတ္တာနှင့်ဆင်သောစိတ်ကို ဘၣ်ဝယေ ဘၣ်ဝေယထာ တစ်လုံးလဲ့လဲ့ စိတ်မှာစွဲအောင် ပွားများနိုင်ကြပါစေကုန်သတည်း။ တၢ်ကတိၤဖဲဖဲအံၤန့ၣ် အဝဲဟ့ၣ်နဲၣ်ကျဲဝဲ ဟ့ၣ်သ့ၣ်ညါဝဲန့ၣ် အကဲဝဲဒၣ်စ့မး အဝံၤဒီးန့ၣ် တမ့ၢ်န့ၣ် တကူၣ်တကါသဲးအဂီၢ် ဘၣ်သီခါအဂီၢ်တကးဘၣ်, ပကိးဂၤဒဲးလၢဒူလၢခိၣ်ပူၤအဂီၢ်လီၤ. မနုၤလဲၣ်န့ၣ် တၢ်ကတိၤဖဲတဲဝဲအခီပညီန့ၣ် မၤဒယထ မှံမံခ့န့ၣ် တူၢ်လၢ်စွာသော နံယ ဗုဒ္ဓ မိမိမှ ပေါက်ဖွာလာတဲ့ သားဖြစ်သော ဧက ဗုဒ္ဓ တစ်ယောက်တည်းသော သားကို အနုရခ့ ယထာ အစဉ်တစိုက် ပြုစုစောင့်ရှောက်ကြပေကုန်၏။ အကဲဝဲဒၣ်န့ၣ် အဝဲဟ့ၣ်ဝဲဒၣ်အဒိကလဲၣ်န့ၣ် ဒ်သိးဝဲဒၣ် မိၢ်တဂၤ အိၣ်ဝဲဒၣ်အဖိတဂၤ အဖိတဂၤ အဝဲအဲၣ်ဝဲဒိၣ်အသိးန့ၣ်, အဝဲအဲၣ်ဝဲကွံဝဲထဲထဲလဲၣ်န့ၣ် ဒုးတကူတဂၤသ့ၣ် ဒိသူၣ်ဒိသးမ့ၢ်ဧါ, ပဖိအါဂၤန့ၣ် ပဘၣ်အဲၣ်အီၤတအါယၤ, မ့ၢ်အိၣ်ဘၣ်တဂၤန့ၣ် အကဲပအဲၣ်အီၤတဒိၣ်ယၤ, တဲဝဲဒၣ် မ့ၢ်တၢ်တယၤလၢ ပတဂၤတဂၤ ပှၤတဂၤတဂၤအဖီခိၣ်န့ၣ် တဲဝဲဒၣ် ကဘၣ်လၢပှဲၤဝဲဒ်သိး ပဖိအိၣ်ဝဲတဂၤ ပအဲၣ်ဒိၣ်အသိးန့ၣ်လီၤ. ကဲဝဲဒၣ် မ့ၢ်ဧါ, န့ၣ် ဥပမာ ပတဂၤဂ့ၤတဂၤဂ့ၤ မ့ၢ်တၢ်တယၤ ဒ်သိး တၢ်အဲၣ်တၢ်ကွံယၤန့ၣ်တစၢၤ မ့ၢ်လၢပှဲၤန့ၣ် တၢ်သူၣ်မုာ်သးမုာ် ပတန့ၢ်ဝဲယၤ, တၢ်လဲၤထီၣ်လဲၤထီဒီး လၢပဂီၢ်န့ၣ် ပန့ၢ်ဝဲအီၤတညီယၤ, တၢ်လဲၤထီၣ်လဲၤထီယိယိတကးဘၣ် ကဲဝဲတၢ်ခုၣ်တၢ်ကဘၣ် ပလိၣ်ဝဲဒ်သိး ငြိမ်းချမ်းရေး တစၢၤန့ၣ်အီၤဒီး ပန့ၢ်ဝဲအီၤတညီယၤ, ညီဝဲ, ကဲဝဲဒၣ် ဘၣ်မနုၤလၢညီလဲၣ်န့ၣ် အဝဲဟ့ၣ်ဝဲအဒိတဲာ်ဖဲအံၤ, တၢ်အဲၣ်တၢ်ကွံန့ၣ် ဘၣ်လီၤဂာ်ဝဲမနုၤလဲၣ်န့ၣ် လီၤဂာ်ဝဲဒ်သိးလၢ ပှၤဟံၣ်ဖိဃီဖိတဖျၢၣ်အဖိအိၣ်ဝဲတဂၤ လၢအဲၣ်ဝဲဒိၣ်ကတၢၢ်အသိးန့ၣ်လီၤ. ကဲဝဲလၢပှၤဖီခိၣ်နာ်က့ တၢ်ပာ်သူၣ်ပာ်သး တၢ်အဲၣ်တၢ်ကွံန့ၣ် ကဘၣ်လၢပှဲၤဝဲဒ်သိး ပအဲၣ်ဝဲပဖိအိၣ်တဂၤအသိးန့ၣ် ကဲဝဲ နၢ်ပၢၢ်မ့ၢ်ယၤနီၤ. အဃိန့ၣ်န့ၣ် ဧဝံ ဤမိခင်နှလုံးတည်းဟူသော စိတ်ထားကဲ့သို့ သားဖွားပူတင်သူ ခပ်သိမ်းအိုသို့ လုံးစုံကုန်သော သတ္တဝါပေါင်းတို့၌ အပရိမာဏ ပိုင်းခြားကန့်သတ်ခြင်း အလျဉ်းမရှိကြကုန်သော်. တဘၣ်ခွဲးခြားအီၤဘၣ်. အီပှၤန့ၣ်ဟဲလၢ အီပှၤဟဲလၢဘဲကျိး, အီပှၤလၢဟဲန့ၣ်လၢအိၣ်ပၠးလၢနိၣ်ဖိ, အဝဲန့ၣ်ဟဲလၢမဲရၤမူး, ကန့ၣ်တမ့ၢ်ဘၣ် ကဲဝဲဒၣ်. တၢ်တဂၤအံၤ ပကွၢ်လီၤတံၢ်န့ၣ် အီ ပဟဲကတၢၢ်လၢဒူလၢၢ်ခိၣ်အပူၤအံၤန့ၣ် ပကဲဝဲပှၤကညီဖိဒူလၢၢ်ခိၣ်လၢ ဒူလၢၢ်ခိၣ်အပူၤအံၤ ဒ်သိးသိးလီၤမုၢ်န့ၣ် ကဲဝဲဒၣ် ပဘၣ်သ့ၣ်ညါဝဲ မ့ၢ်ဧါ. အညၣ်ဝါညၣ်သူ တၢ်ကၠိတၢ်နးတဒ်သိးဘၣ်သနာ်က့ အကဲဝဲဒၣ် အနၢ်ကုအိၣ်ပှဲၤဘ့ၣ်လီၤ. ခိၣ်သၣ်ဃံအိၣ်ပှဲၤဖျၢၣ်လီၤ. အစုအခီၣ်အိၣ်ပှဲၤကပၤလီၤ. နီၢ် စုခံကပၤခီၣ်ခံကပၤ ဒ်သိးသိးလီၤမ့ၢ်ဧါ. အကဲဝဲဒၣ်န့ၣ် အဃိန့ၣ်န့ၣ် ပမ့ၢ်ကွၢ်ကဒါဝဲဒ်သိးလၢ တၢ်သူၣ်မုာ်သးမုာ် တၢ်အဲၣ်တၢ်ကွံကန့ၣ်တစၢန့ၣ် ကဲဝဲဒၣ် လၢပဂီၢ်တကးဘၣ် လၢပှၤအါဂၤအဂီၢ် လၢပှၤအါဂၤဖီခိၣ်အီၤဒီး တန့ၢ်ဝဲတၢ်သူၣ်မုာ်သးမုာ်ဧါ. န့ၢ်ဝဲဝဲ မ့ၢ်လၢပှဲၤဒီးတၢ်အဲၣ်တၢ်ကွံကန့ၣ်တစၢန့ၣ် အဃိန့ၣ် ဖဲဖဲအံၤန့ၣ် အဝဲတဲဒ်လဲၣ်, သားဖွားပူတင်သူ ခပ်သိမ်းအိုသို့ အလုံးစုံကုန်သော သတ္တဝါအပေါင်းတို့၌ ဒိၣ်ဒိၣ်ဆံးဆံး အပတီၢ်ထီပတီၢ်ဖုး အကဲဝဲနီၢ်ဒိၣ်နီၢ်ဆံး မူဒါဒိၣ်မူဒါထီ တလိၣ်ခွဲးခြားအီၤဘၣ် တဲဝဲဒၣ်န့ၣ် ပမ့ၢ်ပာ်သးတဖျၢၣ်ဃီဒ်သိးသိး မုၢ်ဂၤဟ့ၣ်ဝဲအဒိတဲ မိၢ်ပၢ်တစၢလၢ အိၣ်ဝဲဒီးအဖိတဂၤလီၤ အဲၣ်ဝဲဒိၣ်အသိးန့ၣ် ကဲဝဲဒၣ် မ့ၢ်ဧါ. အန့ၣ်န့ၣ် ပမ့ၢ်အိၣ်ဒ်န့ၣ် ဒူလၢၢ်ခိၣ်ဒီတဘ့ၣ်ပူၤအံၤန့ၣ် တၢ်ကွၢ်ဆၢၣ်မဲာ် တၢ်အ့ၣ်လိာ်ဆိးက့တစၢန့ၣ် တလီၤစှၤယၤ, လီၤစှၤ လီၤစှၤ လီၤစှၤယံၤယံၤန့ၣ် တလီၤမၢ်ယၤ, မ့ၢ်လီၤမၢ်န့ၣ် တၢ်ခုၣ်တၢ်ကဘၣ်တစၢန့ၣ် လၢပဂီၢ်ကိးဂၤဒဲးန့ၣ် ပတန့ၢ်ဝဲယၤ, န့ၢ်ဝဲဝဲ ကဲဝဲဒၣ်န့ၣ် အဃိန့ၣ်န့ၣ် အကဲဝဲ အပရိမာဏ ပိုင်းခြားကန့်သတ်ခြင်း အလျဉ်းမရှိကြကုန်သော် မာနသာ မိတနှင့်ဆင်သောစိတ်ကို ဘာဝယေ ဘာဝေယထ တလုံးလဲလဲ စိတ်မှစွဲအောင် ပွားများနိုင်ကြပါစေကုန်သတည်း. ဖဲန့ၣ် အကဲဝဲ အ story တဖျၢၣ်အံၤန့ၣ် အဝဲကဲထီၣ်သးဒ်လဲၣ်န့ၣ် လၢဖယၤအိၣ်ခါ ပကတဲလၢအဝဲသရ့သိဝဲဖဲ ဇ့တဝၣ်ဖၠၣ် အဆၢကတီၢ်န့ၣ် သီခါသဲး အကဲဝဲ ဝါတွင်းအပူၤ တနီၤနီၤန့ၣ် ဃ့န့ၢ်ဝဲသရၣ်လၢဖယၤအိၣ်, ဝံၤန့ၣ် လဲၤဝဲလၢပှၢ်ကျါ, လဲၤစ့ၣ်ဝဲသး, လဲၤဆံးနီၤဝဲတယါ, ပကတဲလဲၤဃုဝဲသရၣ်မး, လဲၤဃုသရၣ်တၢ်သ့ၣ်ညါ, လဲၤဃုတၢ်ဘူၣ်တၢ်တီၢ်လၢပတီၢ်ထီမး. အန့ၣ် ဖဲန့ၣ်န့ၣ် အသုလဲၤအိၣ်ဝဲဒၣ်ပှၢ်တဘ့ၣ်အပူၤန့ၣ် အကဲဝဲ ပှၢ်ပူၤဒုးသ့ၣ်ထူၣ်တအါယၤ, သ့ၣ်ထူၣ်အါ, သ့ၣ်ထူၣ်ကိးထူၣ်ဒဲးအလိၤန့ၣ် ကဲဝဲဒၣ်အိၣ်ဒီးနးလဲၣ်, လၢပတထံၣ်ဘၣ်န့ၣ် ကိးထူၣ်ဒဲးလီၤ ကဲဝဲဒၣ်န့ၣ်. အန့ၣ် အကဲဝဲဒၣ် နးဒီးသီခါဒီး မနုၤဒိၣ်လီၤ, သီခါဒိၣ်မ့ၢ်ယၤနီၤ. အဃိန့ၣ် သုဝဲအိၣ်ဝဲလၢသ့ၣ်ခံန့ၣ် သီခါလဲၤဆံးနီၤဝဲဖဲသ့ၣ်ခီၣ်ထံးအဃိန့ၣ် သုဝဲအိၣ်ဝဲကီဝဲန့ၣ်, အိၣ်ဝဲကီအဃိန့ၣ် သုဝဲဘၣ်စံၣ်လီၤဝဲလၢတၢ်ဖီလာ်, စံၣ်လီၤလၢတၢ်ဖီလာ်ဒ်တနီၤနီၤန့ၣ် အသးကမုာ်ဒံးဧါ. အသးမ့ၢ်ဂ့ၤဒုးသးတမုာ်ယၤ, အသးမ့ၢ်တဂ့ၤဘၣ်ဒုးသးကမုာ်ဒံးဧါ. န့ၣ် ကဲဝဲဒၣ် မေတ္တာတရား န့ၣ် တၢ်န့ၣ်ကဲဝဲဒၣ် မ့ၢ်ဧါနီၤ. တၢ်သူၣ်မုာ်သးမုာ်ဒ်သိးပတဲပၠးအဒိတဲာ်တဆၢန့ၣ် မ့ၢ်အိၣ်လၢပနီၢ်ကစၢ်လိၤတုၤတုၤတီတီန့ၣ် တၢ်သးမုာ်န့ၣ်အိၣ်ထီဘိလီၤ. န့ၣ် ဖဲန့ၣ် သးတမုာ်ဝဲအါတလၢနးတဆၢန့ၣ်န့ၣ် ကဲဝဲဒၣ် အသုဝဲမၤပျံၤဝဲသီခါသဲးတဆၢန့ၣ်, မၤပျံၤယိယိတကးဝဲ, အကဲဝဲဒၣ်ဒီးအကလုာ်ယီၤ ဒီးအနီၢ်ကစၢ်ယီၤ, အသုဝဲမၤ ကဲဝဲဒၣ် မၤပျံၤဝဲအမံၤမံၤမး ပကတဲန့ၣ်, လီၢ်ခံကတၢၢ်န့ၣ် မၤပျံၤယိယိတကးဝဲ ဒ်သိးဆံးနီၤတရါ တန့ၢ်ဝဲန့ၣ်အီၤဒီး အသုဝဲမၤပ့ၢ်ပိာ်ဝဲ မၤဒ့ၣ်ဒီဝဲ ကဲဝဲဒၣ်န့ၣ် ဒူလၢခိပူၤအံၤန့ၣ် တၢ်ကကါန့ၣ် လၢပထံၣ်မဲာ်ချံန့ၣ် နာ်က့ၤတအိၣ်ယၤ, တဘျီတခီၣ် ပဟးဃုတၢ်ဂ့ၤလဲလိာ် ဝဲလၢကွၢ်တၢ်တဘၣ်ဝဲ အသူၣ်အသးတလၢ တၢ်ပာ်သူၣ်ပာ်သး တၢ်ထံၣ်အပတီၢ်ဖုၣ်တဆၢန့ၣ် လၢကမၤပ့ၢ်ပိာ် ပတၢ်ဖံးတၢ်မၤန့ၣ် တအိၣ်ယၤ, အိၣ်ထီၣ်ဒူၣ်အယံၤအဘူးအဒိၣ်အဆံး မ့ၢ်ဧါနီၤ. န့ၣ် အဃိန့ၣ် လီၢ်ခံပကတဲလၢဖုၣ်ဖုၣ်န့ၣ် သီခါတဆၢန့ၣ် ဟးက့ၤကဒါဝဲလၢဖယါအိၣ်, ဟးက့ၤလၢဖယါအိၣ်န့ၣ် ဖယါတဲ, ဘၣ်မနုၤလဲၣ် နသုလဲၤဃုတရါ, မ့ၢ်ဧါ, အခ့အခါတဘၣ်ဘၣ် သုဟးက့ၤကဒါလံ, သုန့ၢ်တရါလၢာ်လံဃီဧါ, အတန့ၢ်ဘၣ်, တန့ၢ်ဘၣ် ဘၣ်မနုၤလၢဟးက့ၤဆိဆိန့ၣ် န့ၣ် သုဝဲတဲပျးဝဲတၢ်ဂ့ၢ်တၢ်ကျိၤ, ခီဖျိလၢပလဲၤအိၣ်ဝဲဖဲပှၢ်တဘ့ၣ်ပူၤန့ၣ်, အကဲဝဲဒၣ်တၢ်မၤပလၢ်ဝဲ တၢ်မၤလၢအကလုာ်ဂီၢ် မၤပျံၤတၢ် လၢနီၢ်ကစၢ်ယီၤမၤပျံၤတၢ် ဝံၤဒီးန့ၣ် မၤပ့ၢ်ပိာ်ဝဲဒ်သိးပဃုတရါ ပဆံးနီၤတရါ တန့ၢ်ဝဲန့ၣ်လီၤ. ကဲဝဲဒၣ် န့ၣ် အကဲဝဲဒၣ် ဖယါန့ၣ် သ့ၣ်ညါဝဲဒ်န့ၣ်ဝံၤန့ၣ် လီၢ်ခံန့ၣ် ဖယါန့ၣ် ဟ့ၣ်ဝဲဒၣ် မေတ္တာတရား ကဲဝဲဒၣ် ကဲ အကဲဝဲဒၣ် သီခါသ့ၣ်ဧၢ, လၢအံၤ ယကဟ့ၣ်လီၤသု အကဲဝဲဒၣ် တၢ်စုကဝဲၤလၢအဂ့ၤ တၢ်ဒီသဒၢမး ခီပညီန့ၣ် မ့ၢ်ဧါ, တၢ်ဒီသဒၢလၢအဂ့ၤ အကဲဝဲဒၣ် လၢနသုကန့ၢ်တရါအဂီၢ်န့ၣ် သုက့ၤအိၣ်ကဒါလၢသုလီၢ် သုက့ၤကဒါလၢသုလီၢ်သုကျဲကသ့န့ၣ် ဟံးန့ၢ်လၢကိးဂၤဒဲး ကိးပးဒဲး ကဲဝဲဒၣ်န့ၣ် အဝဲဟ့ၣ်လီၤဝဲဒၣ် မေတ္တာတရား မ့ၢ်ကပတဲပျးဝဲဒၣ် မၤတယတနိယံ ဗုဒ္ဓံ အာယုဿ ဧကံ ဗုဒ္ဓမနုရက္ခေ ဧဝံပိ သဗ္ဗပူရဉ်တု မာနဿ ဘာဝယေ အပရိမာဏံ အကဲဝဲဒၣ်န့ၣ် လၢပှဲၤလၢ်ဒ်သိး မုၢ်ကပဟ့ၣ်လီၤဝဲဒၣ် အဒိအတဲာ် မိၢ်ပၢ်တဆၢလၢအိၣ်ဒီးဖိတဂၤအဲၣ်ဝဲဒိၣ်အသိးန့ၣ် ကဲဝဲဒၣ် လၢ သးတဝးခဲလၢာ်ခဲဆ့လၢဒူလၢၢ်ခိၣ်တဘ့ၣ်အပူၤအံၤန့ၣ် ပထံၣ်လၢမဲာ်ချံဂ့ၤဂ့ၤ တထံၣ်လၢမဲာ်ချံဝဲဂ့ၤဂ့ၤ အကဲဝဲဒၣ် ဘၣ်သးမၤဘၣ်ဒိဘၣ်ထံးဝဲဂ့ၤဂ့ၤ ဘၣ်သးဆီၣ်လီၤဝဲဂ့ၤဂ့ၤ ဘၣ်သးဖဲးဝဲဂ့ၤဂ့ၤ ဘၣ်သးဆီၣ်ပဃာ်ဝဲဂ့ၤဂ့ၤ တမံၤဂ့ၤတမံၤဂ့ၤ မ့ၢ်ဧါ, ဘၣ်သးမၤပျံၤဝဲဂ့ၤဂ့ၤ တမံၤဂ့ၤတမံၤဂ့ၤန့ၣ် အကဲဝဲဒၣ် သူအီၤဒီး မေတ္တာတရား တၢ်အဲၣ်တၢ်ကွံတဆၢအံၤ တဲဝဲဒၣ် န့ၣ် လီၢ်ခံန့ၣ် သီခါသဲးတဆၢန့ၣ် ဝဲဟံးန့ၢ်ဝဲတရါလၢဖယါအိၣ်ဝံၤန့ၣ် သုဝဲက့ၤဆ့ၣ်နီၤကဒါဝဲ, က့ၤဆ့ၣ်နီၤကဒါန့ၣ် ဆၢဝဲဒၣ်မေတ္တာအံၤန့ၣ် မုၢ်ကသီခါသဲးထုကဖၣ်န့ၣ် တကူတဂၤသဲး နၢ်ဟူမ့ၢ်ဧါ, ကနၣ်ဝဲမ့ၢ်ဧါ, ဟံးဝဲတၢ်ဘူၣ်ယဲမ့ၢ်ဧါ, န့ၣ် အကဲဝဲဒၣ် မေတ္တာတရားတဆၢန့ၣ်လီၤ ကဲဝဲဒၣ် န့ၣ် အကဲဝဲဒၣ်သီခါသဲးန့ၣ် က့ၤကဒါဝဲလၢ သုဝဲအလီၢ်အကျဲဝံၤန့ၣ် ဆၢဝဲဒၣ်မေတ္တာတဆၢ, ဟ့ၣ်ဝဲဒၣ်ဒီးမေတ္တာတဆၢအံၤန့ၣ် ကဲဝဲဒၣ် လီၢ်ခံန့ၣ် ပကတဲ တၢ်လၢမၤပ့ၤပိာ်အသု, မၤကဲထီၣ်တၢ်ကီတၢ်ခဲအသု, မၤပျံၤသု, အကဲဝဲဒၣ် တမံၤဂ့ၤတမံၤတဆၢန့ၣ် လီၢ်ခံကတၢၢ်န့ၣ် အသူၣ်မုာ်သးမုာ်ကဒါလၢသုဝဲဖီခိၣ် ကိးပးဒဲးန့ၣ် ဆ့ၣ်နီၤဝဲဝဲ, ဃုဝဲဝဲတရါလၢသူၣ်မုာ်သးမုာ်ဒီး န့ၢ်ဝဲဝဲတရါလၢအဂ့ၤဝဲန့ၣ် မ့ၢ်ဧါ. န့ၣ် အဃိန့ၣ် မုၢ်ကပတဲပျး မၤတယတမွေးမိခင်နှင့်တူလှစွာသော နိယံ ဗုဒ္ဓံ မိမိမှ ပေါက်ဖွားလာသောသားဖြစ်သော ဧကံ ဗုဒ္ဓ တစ်ယောက်တည်းသောသားကို အနုရက္ခေ ယထ အစဉ်တစိုက် ပြုစုစောင့်ရှောက်ကြပေကုန်၏။ ဧဝံ ဤမိခင်နှလုံးနှင့်တူသော စိတ်ထားကဲ့သို့ သဗ္ဗပူရဉ်တု ခပ်သိမ်းသို့ လုံးစုံကုန်သော သတ္တဝါပေါင်းတို့၌ အပရိမာဏံ ပိုင်းခြားကန့်သတ်ခြင်း အလျဉ်းမရှိကြကုန်သော မာနဿ မ့ၢ်တန့ၢ်စ့ဒီးစ့ၢ်ကီး ဘာဝေ ဘာဝေယထ တလုံးလဲလဲ စိတ်မစွဲအောင် ပွားများနိုင်ကြပါစေကုန်သတည်း။ ဖဲဖဲန့ၣ်ကတဲအါထီၣ်တဖျၢၣ်နီၤ, ဖဲပထုကဖၣ်မ့ၢ်တၢ်တီသရၣ်ကျါန့ၣ်, တဖျၢၣ်ထီၣ်န့ၣ်မနုၤလဲၣ်န့ၣ်, နပရော ပရ နိဂုဗ္ဗေထ နာတိ မညေထ ကရစီ န ကိဉ္စိ, ပျၢ်ရောသန ပဋိဃသညါ နံညါမံညါသ ဒုက္ခမ့ၢ်စ့ယါ, တဲဝဲန့ၣ်, ကဲဝဲဒၣ်တၢ်ကတိၤဃီန့ၣ်မနုၤလဲၣ်န့ၣ်, ပရော တပါးသောသူတစ်ယောက်သည် ပရ သူတစ်ပါးဟူသော အခြားသောသူတစ်ယောက်ကို နာ နိဂုဗ္ဗေထ ဆင်လည်ခြင်း လက်ပါခြင်းများ မရှိကြပါပေကုန်လေ။ တဲဝဲဒၣ်န့ၣ် ပရော တပါးသောသူ, မ့တမ့ၢ်န့ၣ် ပရ သူတစ်ပါးအပေါ် နာ နိဂုဗ္ဗေထ အကဲဝဲဒၣ်န့ၣ် ဆင်လည်ခြင်း လက်ပါခြင်း မပြုကြပါနှင့် တဲဝဲဒၣ်. ဥပမာ ယၤ မ့ၢ်ဧါ, ပဝဲ တဂၤဂၤ လၢပှၤဖီခိၣ်တကၠိၣ်ကၠိၣ်, မ့မ့ၢ်ဘၣ်တဂၤဂၤ အဖီခိၣ်န့ၣ် ကဲဝဲဒၣ် တၢ်သူၣ်က့ၣ်သးက့ၣ်, တၢ်မၤဘၣ်ဒိဘၣ်ထံး, တၢ်မၤပျံၤမၤဖုး, တၢ်ကကဲထီၣ်တၢ်ကီတၢ်ခဲ, တၢ်ဆီၣ်လီၤတမံၤဂ့ၤတမံၤဂ့ၤန့ၣ် တဘၣ်မၤပှၤဖီခိၣ်နီတဂၤတဂ့ၤ တဲဝဲဒၣ်. စ့မ့ၢ်ဧါနီၤ, ဂ့ၤထဲလဲၣ်တၢ်ကတိၤ ဖယါဟ့ၣ်ဝဲတၢ်သ့ၣ်ညါတစဲး မ့ၢ်ဧါ, အနီၢ် တကူၣ်တဂၤလၢအသးပှၢ်ဂ့ၤဂ့ၤ အသးဘီၣ်ဂ့ၤဂ့ၤ ဟံးန့ၢ်တန့ၢ်ယၤတၢ်တစဲး, ပလူၤပျၢ်မ့ၢ်ကဲန့ၣ် ကဲဝဲဒၣ်လၢပဂီၢ်န့ၣ် တၢ်လဲၤထီၣ်လဲၤထီ ပတန့ၢ်ဘၣ်ယၤ, န့ၢ်ဘၣ်ဝဲ, ကဲဝဲဒၣ်, တဖျၢၣ်ထီၣ်န့ၣ်မနုၤလဲၣ်တဲထီၣ်ဝဲ, ကတၢ်စံ တစ်စုံတစ်ယောက်သောအရာ၌ ကိဉ္စိ တစ်စုံတစ်ယောက်သော နံသူတစ်ပါးကို နာတိ မညေထ မထောင်သမှု မထီမဲ့မြင့် မပြုကြပါကုန်လေ။ အကဲဝဲဒၣ်န့ၣ် လၢ တၢ်လီၢ်တကၠိၣ်ဂ့ၤတကၠိၣ်ဂ့ၤ မ့ၢ်ဧါ, ပမ့ၢ်တုၤတၢ်လီၢ်တကၠိၣ်ဂ့ၤတကၠိၣ်ဂ့ၤ ပကတဲ ဥပမာန့ၣ်, ပအိၣ်တၢ်လီၢ်တကၠိၣ်ဂ့ၤတကၠိၣ်ဂ့ၤ လၢပှၤဖီခိၣ်တဂၤဂ့ၤတဂၤဂ့ၤန့ၣ် ပတဘၣ်ပာ်ဒိၣ်သးတဂ့ၤ တဲဝဲဒၣ်, ပတဘၣ်ပာ်ကဖၢသးလၢပှၤဖီခိၣ်လၢတဂ့ၤဘၣ်တဂ့ၤ တဲဝဲဒၣ်. နၢ်ပၢၢ်မ့ၢ်ဧါ, တၢ်ပာ်ဒိၣ်သး တၢ်ပာ်ကဖၢသးန့ၣ် ပဘၣ်သးဂၤဂၤ လၢပှၤပာ်ဒိၣ်သးပာ်ကဖၢသးလၢပဖီခိၣ်န့ၣ် ပတူၢ်ဘၣ်မုာ်ဧါ. ဒ်သိးတမုာ်ဘၣ်အသိးန့ၣ်လီၤ. ပဝဲနာ်က့ ပမ့ၢ်ပာ်ဒိၣ်သးပာ်ကဖၢသးလၢပှၤဖီခိၣ်နာ်က့ ပှၤတူၢ်ဘၣ်လၢပဂီၢ်ကမုာ်ဧါ. တမုာ်ဘၣ်. အဃိန့ၣ်န့ၣ် ဖယါန့ၣ်တဲဝဲ တဂၤဒီးတဂၤအဖီခိၣ်န့ၣ် လၢပှၤတၢ်ပာ်ကဖၢသး ပာ်ဒိၣ်သးတဆၢန့ၣ်အီၤဒီး တဘၣ်အိၣ်လၢနီတဂၤတဂ့ၤ. မ့ၢ်ဧါ. တၢ်တဆၢမ့ၢ်တအိၣ်ဘၣ်န့ၣ် တၢ်ခုၣ်တၢ်ကဘၣ်ပတဲမုၢ်ဂၢၢ်တဆၢန့ၣ် ပတန့ၢ်ဘၣ်အီၤဧါ. န့ၢ်ဘၣ်ဝဲ ကဲဝဲဒၣ်န့ၣ် ညီညီလီၤ ကဲဝဲဒၣ်နီၤ. အန့ၣ် တကးဒံးဘၣ်တဲဒီးဖဲတထံၣ်ဒီးန့ၣ် ပျၢ်ရောသနယ ကိုယ်နှုတ်တို့ဖြင့် စော်ကားထိပါး နှိပ်စက်ခြင်းဖြင့်၎င်း ပဋိဃသညါယ ဒေါသစိတ်ဖြင့်၎င်း အညမညသ အချင်းချင်း တစ်ယောက်သည် တစ်ယောက်အပေါ် ဒုက္ခဆင်းရဲခြင်းကို နာစေရ အလိုမရှိကြပါကုန်လေ။ အကဲဝဲဒၣ်န့ၣ် ဖဲဖဲအံၤန့ၣ် တဲဝဲဒ်လဲၣ်န့ၣ် ပျၢ်ရောသနယ ကိုယ်နှုတ်တို့ဖြင့် စော်ကားထိပါး နှိပ်စက်ကြခြင်းသည်၎င်း တဘၣ် အကဲဝဲဒၣ် လၢပတၢ်ကတိၤအဖီခိၣ်က့ၤက့ၤ, လၢပတၢ်ဟူးတၢ်ဂဲၤအဖီခိၣ်က့ၤက့ၤ, မ့ၢ်ဧါ, ကဘၣ်ဒိဘၣ်ထံးပှၤတဂၤဂ့ၤတဂၤဂ့ၤန့ၣ် ပတဘၣ်မၤအီၤတဂ့ၤ, တဲဝဲဒၣ်. တၢ်န့ၣ်မ့ၢ်တၢ်တယၤ, တၢ်အဲၣ်တၢ်ကွံမ့ၢ်ခီပညီန့ၣ် မ့ၢ်ဧါ, တၢ်အဲၣ်တၢ်ကွံမ့ၢ်တလၢပှဲၤဘၣ်ဒီး ပမၤဘၣ်ဒိဘၣ်တညီယၤ, ညီဝဲ, ပှၤလၢအိၣ်ဒီးတၢ်အဲၣ်တၢ်ကွံလၢလၢပှဲၤပှဲၤ, တၢ်သ့ၣ်ညါအပတီၢ်ထီ, တၢ်ထံၣ်လၢအဂ့ၤ, တၢ်ထံၣ်လၢအကဲဝဲဒၣ်အထီအိၣ်တဆၢန့ၣ် ကမၤဘၣ်ဒိဘၣ်ထံးဝဲ အသုအသူၣ်အသးအိၣ်ဧါ, တအိၣ်ဘၣ်. ပှၤတဆၢန့ၣ် ဘၣ်မနုၤတအိၣ်ဘၣ်လဲၣ်န့ၣ် ကဲဝဲဒၣ်မ့ၢ်တၢ်တယၤလၢပှဲၤအဃိန့ၣ် မ့ၢ်ဧါ. န့ၣ် တကးဒံးဘၣ်န့ၣ် အကဲဝဲဒၣ် ဖဲဖဲန့ၣ် တဲဒီးမနုၤလဲၣ်, ပဋိဃသညါယ ဒေါသစိတ်ဖြင့်၎င်း တၢ်သူၣ်ဒိၣ်သးဖျိး, မ့ၢ်ဧါ. အကဲဝဲဒၣ် တၢ်သူၣ်ဒိၣ်သးဖျိးဒီး ပကစၢ်လိၤန့ၣ် တအိၣ်ကိးဂၤဒဲးဧါ. သနာ်က့န့ၣ် ဒ်သိးကစၢ် မ့တမ့ၢ်ဘၣ်န့ၣ် ဒ်သိးကလီၤမၢ် ဒ်သိးတအိၣ်ဘၣ်န့ၣ် ပကဘၣ်ကြၢးစၢးအိၣ်န့ၢ်အီၤ တဲဝဲဒၣ်. အကဲဝဲဒၣ် အဒိ ပမ့ၢ်ထံၣ်ဒၣ်တမံၤမံၤမံၤတဘၣ်ပသးဘၣ်န့ၣ် တၢ်သူၣ်ဒိၣ်သးဖျိးန့ၣ် တအိၣ်ထီၣ်ဧါ. အိၣ်ထီၣ်ကဲဝဲဒၣ်န့ၣ် အိၣ်ထီၣ်ယိယိတကးဘၣ် တဘျီတခီၣ်န့ၣ် လၢပကီၢ်ဂီၤဒီး ပတဲတထီၣ်ဖျိးထီၣ်ဧါ. ထီၣ်ဖျိးထီၣ်ကဲဝဲဒၣ်န့ၣ် လၢပတဲဒၣ်ကစၢ်တဂၤ အကဲဝဲဒၣ် ပတဲဆၢပတီၢ်ပသးမုာ်နာ်က့ လၢပှၤတူၢ်ဝဲဒၣ်တဂၤအဖီခိၣ်မး တူၢ်ဝဲဝဲကမုာ်ဧါ. တမုာ်ဘၣ်. မ့ၢ်ယၤန့ၣ် မ့ၢ်အိၣ်ကန့ၣ်န့ၣ် လၢပှဲၤဒီးမ့ၢ်တၢ်တယၤပတဲသ့ဒံးဧါ. မ့ၢ်တသ့ဘၣ်န့ၣ် တၢ်ခုၣ်တၢ်ကဘၣ်လၢပလိၣ်ဘၣ် ပလိၣ်ဘၣ် ပတန့ၢ်ဘၣ်ဘၣ်န့ၣ် ပတဲနာ်က့ အကဲဝဲဒၣ်အလီၤဆီမံၤမံၤဒံးဧါ. တလီၤဆီဘၣ်. ကဲဝဲဒၣ် ပမ့ၢ်တဆီတလဲ လၢပနီၢ်ကစၢ်လိၤနီတမံၤဘၣ်န့ၣ် မ့ၢ်ဧါနီၤ. အဃိန့ၣ် ဖဲဖဲအံၤန့ၣ် တထံၣ်ထီၣ်န့ၣ် တဲဝဲဒၣ် အေးည မင်းညသာ အချင်းချင်း တစ်ယောက်သည် တစ်ယောက်အပေါ် ဒုက္ခဆင်းရဲခြင်းကို နားအိပ်စရာ အလိုမရှိကြပါကုန်လေ. ကဲဝဲဒၣ်န့ၣ် တဂၤဒီးတဂၤဖီခိၣ်အီၤဒီး ဒ်သိးကကဲထီၣ်တၢ်ကီတၢ်ခဲ, ဒ်သိးကကဲထီၣ်တၢ်ဖှီၣ်တၢ်နး, ဒ်သိးကလီၤဖုၣ်တစၢန့ၢ်အီၤဒီး သုမၤလၤနီတဂၤတဂ့ၤ တဲဝဲဒၣ်. ပမ့ၢ်မၤန့ၣ် ပှၤတစၢန့ၣ် ကဲဝဲဒၣ် မ့ၢ်တၢ်တယၤတအိၣ်လၢ အနီၢ်ကစၢ်လိၤဘၣ်န့ၣ် ကဲဝဲဒၣ် ပကသ့ၣ်ညါဝဲ မ့ၢ်ဧါ. ကဲ မ့ၢ်တၢ်တယၤမ့ၢ်လၢပှဲၤန့ၣ် ပှၤကဘၣ်ဒိဘၣ်ထံးန့ၣ် အဝဲတမၤဝဲဘၣ် မ့ၢ်ဧါ. ပှၤကဖီၣ်ကနးဝဲဒီး အဝဲကမၤ တမၤဘၣ်. ပှၤသူၣ်ပှၤသးကဘၣ်ဒိဝဲဒီး အဝဲကမၤ တမၤနီတမံၤဘၣ် ကဲဝဲဒၣ်န့ၣ်. အဃိန့ၣ် ဖဲဖဲအံၤန့ၣ် ဒ်သိးတမၤဝဲ ဒ်သိးတမၤတသ့ဘၣ်ဒီး ဖယါန့ၣ် တဟ့ၣ်ဝဲကျဲယၤ, ဟ့ၣ်ဝဲ ဟ့ၣ်ဝဲတၢ်သ့ၣ်ညါ. အဝဲအံၤန့ၣ်န့ၣ် ပ အကဲပကတဲလၢ တကူၣ်တကၤသဲးလၢ ဟဲကနၣ်သရၣ်လဲလဲလီၤအဂီၢ်ကး ကးဘၣ် ဝဲကိးဂၤဒဲးဂီၢ်လီၤဝဲဒၣ်. အဃိန့ၣ်န့ၣ် အကဲဝဲ ဒ်သိးကလၢပှဲၤဝဲဒၣ်ဒီး မ့ၢ်တၢ်တယၤ တၢ်အဲၣ်တၢ်ကွံ တကးဝဲန့ၣ် ဒ်သိးလၢပတၢ်လိၣ်ဘၣ်တၢ်ခုၣ်တၢ်ကဘၣ် တၢ်လဲၤထီၣ်လဲၤထီတစၢၤကန့ၢ်အဂီၢ်န့ၣ် တဲဝဲဒၣ် ဒ်သိးမ့ၢ်တၢ်တယၤ တၢ်အဲၣ်တၢ်ကွံတစၢၤန့ၣ် ကဘၣ်လၢပှဲၤလၢပနီၢ်ကစၢ်လိၤ ကဲဝဲဒၣ်. မ့ၢ်လၢပှဲၤန့ၣ် လၢပဂီၢ်ကိးဂၤဒဲးန့ၣ် တၢ်လဲၤထီၣ်လဲၤထီတကးဘၣ် တၢ်ခုၣ်တၢ်ကဘၣ်ဒ်သိးပလိၣ်ဘၣ်န့ၣ်အီၤဒီး ပန့ၢ်ဘၣ်ဝဲအီၤညီညီလီၤ ကဲဝဲဒၣ်. အန့ၣ် ဖဲဖဲအံၤန့ၣ် အဒိတဲတခါဒီး အဲၣ်ဒိးတဲ မနုၤလဲၣ်န့ၣ် ကဲဝဲဒၣ် အဝဲဟ့ၣ်ဝဲဒၣ်ဒီးအဒိအိၣ်တခါန့ၣ် အဒိအတဲန့ၣ် မနုၤလဲၣ်န့ၣ် ရုက္ခံ ဖလံတိ ပရောပကာရထာယ ရုက္ခံ သစ်ပင်တွေသည် ပရောပကာရထာယ သူတစ်ပါးတို့အား ကျေးဇူးပြုဖို့ရန်အလို့ငှာ ဖလံတိ အသီးသီးကြပေကုန်၏. ကဲဝဲဒၣ်န့ၣ် တဲဝဲဒၣ် ဒ်သိးသ့ၣ်ထူၣ်တစၢန့ၣ် လၢပှၤအါဂၤဂီၢ်အဘျုးကအိၣ်န့ၣ် အဝဲတသးထီၣ်ယၤ, သးထီၣ်အဃိန့ၣ်န့ၣ် ကဲပှၤအါဂၤ ပှၤတဂၤတဂၤတဂၤဒီး အီၣ်တသ့ယၤ, ဥပမာပကတဲတခိးသၣ် မ့ၢ်ယၤ, အကဲဝဲ တၢ်တဂၤအံၤအညၣ်သူအဃိန့ၣ် အီၣ်တခိးသၣ်တန့ၢ်ဘၣ် အိၣ်ဧါ, တခိးသၣ်တဲအီၤလၢနညၣ်သူအဃိန့ၣ် နအီၣ်ယၤတသ့ဘၣ် တဲယၤ, နညၣ်ဝါမးနဘၣ်အီၣ်ယၤ တဲဧါ, ပှၤကိးဂၤဒဲးအဂီၢ်လီၤ ကဲဝဲဒၣ်န့ၣ် မ့ၢ်ယၤနီၤ, မ့ၢ်တၢ်တယၤတၢ်အဲၣ်တၢ်ကွံန့ၣ် အဝဲကဘၣ်လီၤဂာ်ဝဲဒီး ဒ်သိးဝဲတၢ်န့ၣ် တဲဝဲဒၣ်, တၢ်ဟ့ၣ်လီၤလိာ်သးန့ၣ် ကဘၣ်လီၤဂာ်ဝဲဒ်န့ၣ်, ဥပမာ တနီၤနီၤန့ၣ် အီၣ်အသၣ်လံ, သ့ၣ်ညါအထူၣ်ဧါ, ကျီဝဲသးကျီ ဘီးဝဲသးအဒ့ဘီး မ့ၢ်ဧါ, အကဲဝဲဒၣ်န့ၣ် ပမ့ၢ်တဲလၢတၢ်ကတိၤဆူၣ်ဆူၣ်လၢကနၣ်တမုာ်ဘၣ်န့ၣ်ဘၣ်န့ၣ် အကဲဝဲဒၣ် ဆံၣ်ဖဲန့ၣ် အ့ၣ်ဖဲန့ၣ်အီၤဒီးတအိၣ်ယၤ, အကဲဝဲဒၣ်န့ၣ် အဃိန့ၣ် ဒ်သိးတၢ်ကကါန့ၣ်တအိၣ်ဘၣ်န့ၣ် ထံကီၢ်လၢအလဲၤထီၣ်လဲၤထီတစၢန့ၣ် သုဝဲဒီသဒၢဂၤမ့ၢ်ဧါ, လၢပအိၣ်ဒီးပှၤဒီသဒၢတန့ၢ်ဘၣ် မ့ၢ်ဧါနီၤ, တန့ၢ်ဘၣ် တၢ်ညီနုၢ်ဝဲစၢၤအနံၣ်လါယ့ၢ်လံအဃိန့ၣ် မ့ၢ်ဧါ, အဃိန့ၣ်န့ၣ် အကဲဝဲဒၣ် ဒ်သိးကလၢပှဲၤဒီး တၢ်ခုၣ်တၢ်ကဘၣ် တၢ်လဲၤထီၣ်လဲၤထီန့ၣ် အဝဲဟ့ၣ်ဝဲဒၣ်အဒိတဲာ်တစၢၤအံၤ တထံၣ်ဒီးအဝဲဟ့ၣ်ဝဲမနုၤလဲၣ်န့ၣ် ကာဝယော တုဟန္တိ ပရောပကာရထာယ ကာဝယော နွားတို့သည် ပရောပကာရထာယ သူတစ်ပါးတို့အား ကျေးဇူးပြုဖို့ရန်အလို့ငှာ တုဟန္တိ နို့ရည်တွေ ပေးကြပေကုန်၏. ကဲဝဲဒၣ် ပကတဲကျီၢ်မိၢ် ပအီကျီနုၢ်ထံ အါတက့ၢ်ကိးဂၤဒဲးမ့ၢ်ဧါ, တနီၤနီၤလီၤအီတဝံၣ်ဘၣ် အါတက့ၢ်ဒီးအီဝဲလီၤ. ကျီနုၢ်ထံန့ၣ် ကဲဝဲဒၣ် အဝဲယွ့ဝဲ မုၢ်ကပတဲ အီနၤအံၤ တၢ်ဘူၣ်တၢ်ဘါတဒ်သိးယၤဘၣ်အဃိန့ၣ် နအီယၤတဂ့ၤ အဝဲကတဲဧါ, တတဲဘၣ် ဝဲကိးဂၤဒဲးအဂီၢ်လီၤ ကဲဝဲဒၣ် တၢ်လၢမေတ္တာတရားအီၤန့ၣ် ဝဲကိးဂၤဒဲးအဂီၢ် အန့ၣ် အကဲဝဲဒၣ်န့ၣ် လၢခံကတၢၢ်ဟ့ၣ်လီၤလိာ်သးပတီၢ်တုၤဆံလဲၣ်န့ၣ် အကဲဝဲ အဖိဒီးအနီၢ်ကစၢ်မး တဘျီတခီၣ်အီၣ်ဝဲအနုၢ်ဘျဲၣ်ဧါ, ဝဲထုးဝဲအနုၢ်ထံန့ၣ် ကဲဝဲဒၣ်န့ၣ် မ့ၢ်ဧါ, ဝဲဟံးဝဲအနုၢ်ထံတစၢန့ၣ် အန့ၣ်န့ၣ် အဝဲတဲမ့မ့ၢ်ဧါ, တတဲနီတမံၤဘၣ် မေတ္တာတရားလၢပှဲၤဝဲဒၣ် အန့ၣ် အဃိန့ၣ်န့ၣ် ပအိၣ်လၢဒူလၢၢ်ခိၣ်အပူၤအံၤန့ၣ် တဂၤဒီးတဂၤအဖီခိၣ် မုၢ်ကပတဲပျးဝဲ ဒေါသ အကဲဝဲဒၣ်တၢ်သူၣ်ဒိၣ်သးဖျိး တၢ်ဆီၣ်လီၤလိာ်သး တၢ်မၤဘၣ်ဒိဘၣ်ထံးလိာ်သး တၢ်မၤလီၤဖုၣ်လိာ်သး မ့ၢ်ဧါ, တၢ်မၤကဲထီၣ်တၢ်ကီတၢ်ခဲ တၢ်ဖှီၣ်တၢ်နးတစၢန့ၣ် လၢဝၤအိၣ်လၢနီတမံၤတဂ့ၤန့ၣ် ကဲဝဲဒၣ်ဖဲယၤန့ၣ် အဝဲဟ့ၣ်သ့ၣ်ညါဝဲဒီး သရၣ်တၢ်ကတိၤတစၢအံၤ တဲဝဲ တဖျၢၣ်ဒီးဖဲဖဲန့ၣ်ဟ့ၣ်ဝဲ တဖျၢၣ်ဒီးကတဲအါထီၣ်တဖျၢၣ်လီၤ. နေဇော်သန္တာတေ ပရောပကာရထာယ နေဇော်မြစ်တို့သည် ပရောပကာရထာယ သူတစ်ပါးတို့အား ကျေးဇူးပြုဖို့ရန် အလို့ငှာ သန္တန္တိ ရေတွေကို သယ်ဆောင်၍ လာကြပါပေကုန်၏. ကဲဝဲဒၣ် ပကတဲလၢထံကျိတစၢန့ၣ် အဝဲတဆှၢလီၤဝဲထံဧါ, ထံကျိမ့ၢ်တအိၣ်ဘၣ်န့ၣ် ထံတစၢန့ၣ် ပကထံၣ်ဝဲ, ထံၣ်ဝဲဘၣ် ကဲဝဲဒၣ်န့ၣ် ပကတဲမ့ၢ်အဒိယိယိလီၤ. တၢ်စူၤခါန့ၣ် ထံဒိၣ်မ့ၢ်ဧါ, တၢ်လီၢ်တကၠိၢ်ဂ့ၤတကၠိၢ်ဂ့ၤ သဝီပူၤဂ့ၤ စ့ပျီဂ့ၤ ထံဒိၣ်, သနာ်က့ထံကျိတအိၣ်ဘၣ်အဃိန့ၣ် ထံဒိၣ်တစၢန့ၣ် အဝဲအိၣ်လၢအနံၣ်အိၣ်ဧါ, လီၤမၢ်လီၤမ့ၢ်ဧါနီၤ. အန့ၣ် ဖဲဖဲအံၤန့ၣ် အဲၣ်ဒိးတဲခီပညီန့ၣ် ထံကျိတစၢန့ၣ် လၢပှၤအါဂၤအဖီခိၣ်န့ၣ် တၢ်သူၣ်ဂ့ၤသးဝါအိၣ်ထဲလဲၣ်န့ၣ် အဝဲဆှၢလီၤဝဲထံတစၢန့ၣ် ပှၤစ့ကစၢ်အီၤဒီးသူအီၤတသ့ဧါ. ဝံၤဒီးန့ၣ် ပှၤတမ့ၢ်စ့ကစၢ်ဘၣ်နာ်က့ဂ့ၤ တဘျီတခီၣ်န့ၣ် ပလဲၤဘျၢၣ်န့ၢ်အီၤဒီး ပချီအီၤတသ့ဧါ, သ့ကဲဝဲဒၣ်န့ၣ်. အဃိန့ၣ်န့ၣ် မေတ္တာတရားနာ်က့ ကကန့ၣ်လီၤ. တဲဝဲဒၣ် တၢ်အဲၣ်တၢ်ကွံနာ်က့ ကကန့ၣ်လီၤ. အကဲဝဲဒၣ်န့ၣ် ထံန့ၣ် ပှၤကိးဂၤဒဲးမ့ၢ်အီဘၣ်န့ၣ် တခုၣ်တကဘၣ်ဧါ, ခုၣ်ကဘၣ်ဝဲ, ကကန့ၣ်အသိးလီၤ. မေတ္တာတဂၤဂ့ၤတဂၤဂ့ၤ မေတ္တာတရားမ့ၢ်လၢပှဲၤ လၢတဂၤဒီးတဂၤအဖီခိၣ်န့ၣ် တၢ်သူၣ်မုာ်သးမုာ်အီၤဒီး ပတန့ၢ်ဘၣ်ဧါ, တၢ်ခုၣ်တၢ်ကဘၣ်ပလိၣ်ဘၣ်တစၢန့ၣ်အီၤဒီး ပတန့ၢ်ဘၣ်ညီညီဧါ, န့ၢ်ဘၣ်ဝဲ. မ့ၢ်ဒ်န့ၣ် တၢ်ခုၣ်တၢ်ကဘၣ်န့ၣ် အိၣ်လၢမနုၤအိၣ်လီၤ. အိၣ်လၢပကစၢ်လိၤလီၤ. ပမ့ၢ်တပျ့ၢ်ဘၣ်, ပမ့ၢ်တပျ့ၢ်လီၤပသးဘၣ်ဒီး ပန့ၢ်ဘၣ်အကညီဧါ, တညီဘၣ်, ကဲဝဲဒၣ်န့ၣ် မ့ၢ်ဧါနီၤ. အဃိန့ၣ်န့ၣ် ဟံးန့ၢ်လၢအဒိတဲာ်လီၤဂာ်ဒ်သိး မုၢ်ကပတဲပၠး တခိးထူၣ် တခိးသၣ်တစၢန့ၣ် မ့ၢ်ဧါ, ပှၤကျီနာ်က့အဒ့ ပှၤကျီနာ်က့အထူၣ် ပှၤကျီနာ်က့ ပှၤမၤအီၤတမံၤဂ့ၤတမံၤဂ့ၤန့ၣ် အခါဘၣ်လၢဝဲမ့ၢ်သၣ်ထီၣ်န့ၣ် အကဲဝဲဒၣ် ပှၤကိးဂၤဒဲးအဂီၢ်န့ၣ် သူအီၤတသ့ဧါ, သ့ဝဲ. အသိးန့ၣ်လီၤ ကဲဝဲဒၣ် ကျီနုၢ်ထံအီၤမး ကန့ၣ်လီၤတမ့ၢ်ဧါ. ပတဲထီၣ်မုၢ်ကထံဒီးန့ၣ်အီၤဒီး တလၢပှဲၤဒီး မေတ္တာတရား ဒ်သိးမုၢ်ကတဲ တၢ်ခုၣ်တၢ်ကဘၣ်တစၢန့ၣ်ဧါ, လၢပှဲၤဝဲ ဖိသၣ်အီၤဒီးအီတသ့ဧါ, သးပှၢ်အီၤဒီးအီတသ့ဧါ, တၢ်ဘူၣ်တၢ်ဘါဒ်သိးဂ့ၤတဒ်သိးဂ့ၤအီၤဒီးအီတသ့ဧါ, တၢ်လုၢ်လၢ်တၢ်ကၠိတၢ်နးတဒ်သိးဝဲသနာ်က့အီၤဒီး အဝဲအီတသ့ဧါ, သ့ဝဲ. မေတ္တာတရားန့ၣ်မး တၢ်အဲၣ်တၢ်ကွံ တခါဂ့ၤတခါဂ့ၤ တဂၤတဂၤအဖီခိၣ်န့ၣ် မ့ၢ်လၢပှဲၤန့ၣ် ပှၤကိးဂၤဒဲးအဂီၢ်ဒီး တန့ၢ်ဝဲတညီဧါ, ညီဝဲကဲဝဲဒၣ်န့ၣ် မေတ္တာတရားန့ၣ်အီၤဒီး ပှၤကိးဂၤဒဲးအဂီၢ်လီၤ. အဃိန့ၣ်န့ၣ် တကူၣ်တခါသ့ၣ် ဘၣ်နၢ်ပၢၢ်ဘၣ်သ့ၣ်ညါန့ၣ် ဒ်သိးတၢ်လဲၤထီၣ်လဲၤထီ တၢ်သူၣ်မုာ်သးမုာ် တၢ်ခုၣ်တၢ်ကဘၣ် ပကန့ၢ်ဝဲအီၤန့ၣ် မေတ္တာတရားန့ၣ် အရ့ဒိၣ်မးန့ၣ် ကဲဝဲဒၣ် ဒ်သိးတနံၤညါအံၤ မၤဘူၣ်ဘၣ်ဝဲဒၣ် ဥပုသ်ဆိ လၢဝါတွင်းသၢလါ အဝဲဒၣ်အဖှဲးန့ၣ်အဖှဲးတၢ်ဘူၣ်တနံၤအံၤန့ၣ် အဲၣ်ဒိးတဲသ့ၣ်ညါဝဲဒၣ်တကူၣ်တခါသ့ၣ်ဒီး သရၣ်တၢ်သ့ၣ်ညါတဖျၢၣ်အံၤန့ၣ် အကဲဝဲတကးဘၣ်န့ၣ် ကနၣ်န့ၢ်ယိယိတကးဘၣ် ဟံးန့ၢ်လၢလၢလၢပှဲၤပှဲၤတုၤတုၤတီတီ ဟံးန့ၢ်ယိယိတကးဘၣ် မၤပျၢ်လၢလၢလၢပှဲၤပှဲၤတုၤတုၤတီတီ ကိးဂၤဒ်ကိးဂၤဒဲးန့ၣ် အဲၣ်ဒိးတဲနီၣ်ထီၣ်ဒီးတဲသ့ၣ်ညါဘၣ် တကူၣ်တခါဒီးသရၣ်တၢ်သ့ၣ်ညါတဖျၢၣ်အံၤန့ၣ် အဝံၤကိးဒံကိးဂၤဒဲးလၢသရၣ်တဖျၢၣ်အဖီခိၣ်န့ၣ် အကဲဝဲဒၣ်ဟံးန့ၢ်တၢ်ဘူၣ်ယိယိတကးဘၣ်, မ့ၢ်ဧါ, မေတ္တာတရားလၢပှဲၤယိယိတကးဘၣ်, ဒ်သိးလၢတစိၤတခါအံၤတကးဘၣ်ဒီး ကဟဲအဆူညါအကၠိကၠိဃၣ်ဃၣ်နာ်က့, လၢ မ့ၢ်ဟဲကတၢၢ်ထီၣ်လၢသံသရၣ်တဘ့ၣ်, သံသရၣ်တဘ့ၣ်အပူၤအံၤ မ့ၢ်က့လဲၤဘၣ် တၢ်ကီတၢ်ခဲ, မ့ၢ်ထံၣ်ဘၣ်တၢ်ဖှီၣ်တၢ်နးတမံၤဂ့ၤတမံၤသနာ်က့, ပူၤဖျဲးလီၤဝဲညီညီ ကၢကပာ်လီၤဝဲဒီးတၢ်သ့ၣ်ညါ, န့ၢ်လီၤဝဲလၢလၢပှဲၤပှဲၤကိးဒံကိးဂၤဒဲးအဝံၤ, သံတသ့ဆါတသ့ပှၢ်တသ့ဘၣ်အလီၢ်ကျဲမ့ၢ်ဝဲဒုးကနဲဝ့ၢ်နိဗ္ဗာန်အပူၤန့ၣ်, န့ၢ်အိၣ်တုၤအိၣ်ထံၣ်အိၣ်ဝဲလီၤဝဲဒီးတၢ်သ့ၣ်ညါ, လၢလၢပှဲၤပှဲၤချ့ချ့ကိးဒံကိးဂၤဒဲးလၢသက့ၢ်. အဲၣ်ဒိးတဲဝဲသးခီပညီန့ၣ် တကူၤတဂၤသဲးကိးဂၤဒဲးနာ်က့ ဘၣ်နၢ်ပၢၢ်ဘၣ် မ့ၢ်ဧါ. တၢ်အဲၣ်တၢ်ကွံန့ၣ် အိၣ်ပှဲၤမံၤလီၤ. ဒီး ပကတဲလၢ ပကတဲဆိဖဲခံကလုာ်လီၤ မ့ၢ်ဧါ. အကဲဝဲဒၣ် တၢ်အဲၣ်တၢ်ကွံလၢမေတ္တာတရား ပအဲၣ်ပဖိပလံၤဖီခိၣ်န့ၣ်တမံၤမ့ၢ်ဧါ. ပအဲၣ်ဝဲအါဂၤဖီခိၣ်န့ၣ်တမံၤ. တၢ်အဲၣ်တၢ်ကွံလၢဒ်သိးလၢ အဲၣ်လိာ်သးကွံလိာ်သးဒီမါဝၤဟံၣ်ဖိဃီဖိန့ၣ်တမံၤ. အဒ်သိးဧါ, ဒ်သိးဘၣ်မ့ၢ်ဧါနီၤ. မ့ၢ်ညါန့ၣ် တၢ်အဲၣ်တၢ်ကွံတဆၢန့ၣ် အခုၣ်ကဘၣ်ဆူလဲၣ်ခါလဲၣ်. ခုၣ်ဒုးတခုၣ်နီတခါဘၣ်, တခုၣ်နီတခါဘၣ်, မ့ၢ်ဧါ. သနာ်က့န့ၣ်န့ၣ် အဂ့ၤကတၢၢ်တခါဃီဒီး မေတ္တာတရား တၢ်ဒိသူၣ်ဒိသး, မ့ၢ်ဧါ, တၢ်သူၣ်ကညီၤသးကညီၤ, ဒီး ဝဲဒၣ် တၢ်အဲၣ်တၢ်ကွံတဂၤဒီးတဂၤလၢပှဲၤတဆၢန့ၣ် ကဲဝဲဒၣ် အဂ့ၤကတၢၢ်လီၤမး. တမ့ၢ်တၢ်အဲၣ်တၢ်ကွံလၢ အဲၣ်ခါအံၤ သးဟဲထီၣ်ခါအံၤတဆၢန့ၣ်တမ့ၢ်ဘၣ်, ကဲဝဲဒၣ် ပတဲန့ၣ် မ့ၢ်ဧါ. ဖဲအံၤန့ၣ် ဖဲယၤန့ၣ်တဲဂၤ အဒိတဲာ်အိၣ်မ့ၢ်ဧါ. လီၤတၢ်အဲၣ်တၢ်ကွံန့ၣ် ဘၣ်လီၤဂာ်မနုၤလဲၣ်န့ၣ် လီၤဂာ်လၢဒ်သိး မိၢ်ပၢ်တဆၢလၢအိၣ်ဒီးအဖိတဂၤအဲၣ်ဝဲဒိၣ်အသိးန့ၣ် ကဲဝဲဒၣ် ကဘၣ်မ့ၢ်တၢ်အဲၣ်တၢ်ကွံကကန့ၣ်လီၤ. အဒိပဖိအိၣ်တဂၤလီၤ ပအဲၣ်တဒိၣ်ယၤ, ပအဲၣ်ဒိၣ်အဃိန့ၣ် ပတၢ်အီၣ်ပသးကတုၤဧါ, ပအ့န့ၢ်အီၤမးပသးကတုၤဧါ. တၢ်လိၣ်ဘၣ်တဆၢန့ၣ် အဝဲမ့ၢ်လိၣ်ဘၣ်န့ၣ် ပတဘၣ်သးမၤန့ၢ်အီၤယၤ. တၢ်အဲၣ်တၢ်ကွံန့ၣ် ကဘၣ်မ့ၢ်ကကန့ၣ် တဲဝဲဒၣ်, အဲၣ်ခါအံၤသးဟဲထီၣ်ခါအံၤ ဘျီဝဲခဲခါအံၤတမ့ၢ်ဘၣ်ဒီး ဒၣ်ပှဲၤယၤ. အဃိန့ၣ်န့ၣ် အဝဲဒၣ် ပတဲမေတ္တာတရားခါခါအံၤန့ၣ် မ့ၢ်ဝဲလၢ တၢ်လဲၤထီၣ်လဲၤထီဒီးတၢ်သူၣ်မုာ်သးမုာ်မေတ္တာတရားအဃိ တကူၤတကၤသဲးကိးဒံကိးဂၤဒဲးဒီး ဟံးန့ၢ်လၢ လၢလၢပှဲၤပှဲၤတုၤတုၤတီတီ ကိးဒံကိးဂၤဒဲးလၢတၢ်ဘူၣ်တနံၤညါအံၤ လၢလၢပှဲၤပှဲၤလၢ်တက့ၢ်.